ဂီၤလၢအဂ့ၤ ဒီပုၢ်ဒီဝဲၢ်သ့ၣ်တဖၣ်နီၤ, တဂီၤညါအံၤ ယကပာ်ဖျါထီၣ်ပှၤလၢအဆှၢဃီၤတၢ်မၤစၢၤဖဲမဟါတဒူၣ်အမံၤ အဝဲဒၣ်ဆှၢဃီၤစ့လၢယ bank account ပူၤ ဟဲတုၤဝဲဒၣ်ဂ့ၤဂ့ၤဘၣ်ဘၣ် အဃိသတးန့ၣ်ဒီး ယကဘၣ်ပာ်ဖျါထီၣ်န့ၢ်အီၤတစဲးန့ၣ်လီၤ. ပှၤလၢအဆှၢဃီၤစ့တဒူၣ်အံၤန့ၣ် တပာ်ဖျါမံၤဘၣ်နီၤ, ဘၣ်ဆၣ်နာ်က့ဒီးကိးလီၤအမံၤဒ်အံၤ တဲဝဲဒၣ်လၢပှၤဆှၢစ့န့ၣ် မ့ၢ်ဝဲဒၣ်အိၣ်မဟါ မူဆိပျုၢ် အိၣ်ဝဲဒၣ်လၢအိၣ်မဟါ Nebraska ကီၢ်အမဲရကၤ တမ့ၢ်လၢမူဆိယိယိဘၣ်နီၤ, မူဆိလၢအပျုၢ်တဲဝဲဒၣ်ဒ်န့ၣ်နီၤ, အတဲယၤဒ်န့ၣ်အဃိသတးဒီး ယဘၣ်ကွဲးနီၣ်ဃာ်ဒ်န့ၣ် မူဆိပျုၢ်ဒီးအတကိးခံဂၤသၢဂၤ ဆှၢဃီၤဝဲဒၣ်တၢ်မၤစၢၤတဘျီညါအံၤန့ၣ်လီၤ. ဆှၢဝဲဒၣ်ခဲလၢာ်န့ၣ် 99,000 ပီၢ် ဒီးစ့သ့ၣ်တဖၣ်အံၤန့ၣ် အဝဲဒၣ်မၢလီၤဃာ်ယၤဒ်အံၤ, စ့ 99,000 ပီၢ်န့ၣ် တိခိၣ်တခါန့ၣ် တဲဝဲဒၣ်လဲၤပှ့ၤန့ၢ်ဝဲဒၣ်ဖိသၣ်အကိၣ် လၢခရံာ်အိၣ်ဖျဲၣ် လၢတၢ်လီၢ်လၢကစၢၢ်ကျါတတီၤ တဲဝဲဒၣ်. အဃိသတးဒီးန့ၣ်ဒီး အဝဲဒၣ်ခီဖျိလၢဟ့ၣ်လီၤတၢ်ကလုၢ်ဒ်အံၤဒီး ယဲဒၣ်ဒ်ယမ့ၢ်ပှၤလၢအဟးမၤစၢၤတၢ်တဂၤအသိး ယဘၣ်ဟးဃုစးလီၤ. ခရံာ်အိၣ်ဖျဲၣ် လၢကစၢၢ်ကျါန့ၣ် မ့ၢ်ကအိၣ်က့ၤဖဲလဲၣ်တတီၤလဲၣ်. အဃိသတးဒီးန့ၣ်ဒီး ယလဲၤန့ၢ်န့ၢ်ဝဲဒၣ်လၢတၢ်လီၢ်တတီၤ ကိးဝဲဒၣ်လၢတးဒိၣ်ကွံ တလၢလီၤမဲာ်တဝီဒံး, ယအိၣ်လၢညၣ်အူထၣ်, ယဟဲလီၤလၢမဲဆီးကံလိ 40, မဲဆီးလဲၤလီၤကဒါလၢမဲတရံးကံလိ 114 ကံလိ, မဲတရံးလီၤကဒါမဲာ်တဝီဒီးအကံလိ 25, ဝံၤဘျီန့ၣ် 25 ကံလိလဲၤကဒါဒီးလၢတၢ်မဲာ်ညါဒီးကဘၣ်ဒံးတစဲးဒံး ကဘၣ်ဒံးကံလိ 10 ဘျဲၣ် 20 ဧါ, ဝံၤဘျီန့ၣ်ဒီး လဲၤကဒီးတးဒိၣ်ကွံဒီးအကံလိ 10, အဃိသတးဒီးန့ၣ် တယာ်ကွၢ်ထဲလဲၤတကပၤလီၤနီၤ, ဖးယံၤ, လဲၤဒၣ်ဟဲက့ၤဒုးတယာ်ဘၣ်လီၤ. မၢမၤစၢၤဝဲဒၣ်ဖိသၣ်အကိၣ်ပှ့ၤနီၤ, လဲၤပှ့ၤလဲၤနီၤလီၤန့ၣ် တဲဝဲဒၣ် 34,000 ပီၢ်, 34,000 ပီၢ်, ဝံၤဘျီန့ၣ်ဒီး တဲဝဲဒၣ် ဆူမဲာ်ညါတခါန့ၣ် လဲၤဟ့ၣ်လီၤဝဲဒၣ် တၢ်အီၣ်တၢ်အီ လၢပှၤမၤဝဲဒၣ်ခရံာ်အိၣ်ဖျဲၣ်အခါန့ၣ် တၢ်အီၣ်တၢ်အီအပှ့ၤ အခီပညီဒီးကပှ့ၤ တၢ်ဖံးတၢ်ညၣ်အပှ့ၤ ဆီညၣ်အပှ့ၤ အလူအပှ့ၤ တၢ်ဒိးအပှ့ၤ ညၣ်အုၣ်ညၣ်ခၣ် အံသၣ်ဆိကမိၣ်သ့ၣ်တဖၣ်န့ၣ် ခဲလၢာ်န့ၣ် 50,000 ပှ့ၤကဒီး, 50,000 ပှ့ၤကဒီး အခီပညီအစ့န့ၣ် လွဲၢ်ဝဲဒၣ်လံ 84,000 ပီၢ်, ဝံၤဘျီန့ၣ် အစ့အိၣ်တ့ၢ်က့ၤဝဲဒၣ် 105,000 ပီၢ်န့ၣ် အဝဲဒၣ်ဟ့ၣ်လီၤယၤသိပှ့ၤ လၢတၢ်လဲၤတၢ်က့ၤတဘျီညါအံၤအဂီၢ်န့ၣ်လီၤ. အဃိသတးဒီးအဝဲအံၤန့ၣ်ဒီး ခါခါအံၤဘၣ်လၢယဟဲလီၤတုၤလၢမဲဆီးလံ, ယမၤလၢကျဲကပၤဘျီန့ၣ်ဒီး ယဖးလီၤစံးဘျုးစံးဖှိၣ်က့ၤအသုဝဲသ့ၣ်တဖၣ် ဝံၤဘျီန့ၣ်ဒီး ယကဘၣ်လဲၤဒီးတၢ်ဒိး, အဃိသတးဒီးန့ၣ် အဝဲအံၤန့ၣ်မ့ၢ်ဝဲဒၣ်မူဆိပျုၢ် လၢအိၣ်မဟါ Nebraska ဒီးအတမူအတကိးခံဂၤသၢဂၤ ဆှၢဃီၤဝဲဒၣ်တၢ်မၤစၢၤ လၢမၤစၢၤဝဲဒၣ်လၢ ဖိသၣ်ကိၣ်ပှ့ၤ ဒီးခရံာ်အိၣ်ဖျဲၣ်တၢ်အီၣ်တၢ်အီပှ့ၤ လၢတၢ်လီၢ်တးဒိၣ်ကွံန့ၣ်လီၤ. အဃိသတးဒီးအဝဲအံၤ မ့ၢ်ဝဲဒၣ်တၢ်ပာ်ဖျါ လၢတဂီၤညါအံၤန့ၣ်လီၤ. တၢ်ဘျုးလီၤ.